วัสดีครับ ကိးနံၤဟါလၢအဂ့ၤ FC လီၤအဲၣ်ပရံသးဒိတၢ်ဂ့ၢ်ကီကီနီၤ, တနံၤညါသ့တၢ်ဘၣ်တၢ်ပဟဲလၢဘဲကျိာ်ကူၣ်ထီၣ်ဒီးအဝဲ, ပတကိးလၢမံၤဒိၣ်သၣ်ဒိၣ်တဂၤဒီးအဝဲ ကွဲမုာ်ပှၤလၢလဲၤအိၣ်ဒီးဝဲနီၤ, မၤတဘၣ်ဘၣ်, အဝဲ ဆိကမိၣ်ဒုးဒီး FC ကိးဂၤဒုးကသ့ၣ်ညါအီၤ ပှၤတဂၤဒုး FC သ့ၣ်ညါဝဲဒုးတအိၣ်ဘၣ်နီၤ, အါလၢပှၤသ့ၣ်ညါနီၤ, အမံၤဒိၣ်သၣ်ဒိၣ်တဲဂ့ၤမး, မုၢ်တဂၤသ့ၣ်ညါ မုၢ်တကိး, အကဲ ကၠီကီလး ကၠီကီလးနီၤ, ကၠီကီလးနီၤ, လၢထူၣ်ဖးဒိၣ် YouTube ပူၤန့ၣ် အဝဲလီၤမးမးလီၤဝဲန့ၣ်, ထူၣ်ဖးဒိၣ်ကကတၢၢ်လီၤပှၤတဂၤတဲတၢ်မုာ်မးနီၤ, ဘၣ်ဆၣ်လီၤအံၤ, ယၤဒီးကၠီသ့ၣ်ခံနီၤ ကၠီသ့ၣ်ခံအိၣ်လၢတၢ်မဲာ်ညါဒံးဧါ, အဝဲဒီးယၤခံဂၤကလဲၤလီၤမး ကလဲၤဟးအိၣ်သကိးဝဲကၠီကီလး, အကွဲမုာ်ဘၣ်မး, ကွဲမုာ်ဘၣ်လံတဘၣ်လဲၤမး မ့ၢ်တလဲၤဝဲဒ်သိးလၢအဝဲ ပတအဲၣ်တကွံဝဲဘၣ်မးနီၤ, ပတဲယၤန့ၣ်နီၤ, ပထိအိၣ်မးဟဲထီၣ်လံ တမုၢ်ကီၢ်န့ၣ် အိၣ်ခိးကွၢ်လၢဝဲဟဲထီၣ်နီၤ, ဘၣ်လဲၤအိၣ်ခိးဝဲဖဲလဲၣ်တီၢ် ပတုၤဝဲဒၣ်ဖဲလဲၣ်တီၢ်နီၤ, ကၠီကီလး ကၠီကီလးနီၤ, ကၠီကီလး ကၠီဘီ ကၠီသ့ၣ်ခံသၢဂၤ တုၤဝဲဒၣ်ဒုး, မ့ၢ်ကတဲယံာ်မတၤဒ်လဲၣ်နီၤ, တမုၢ်တကိးဒုးဟဲဝဲလီၤလံနီၤ, ကၠီသ့ၣ်ခံလဲၤမဲာ်ညါ ကၠီကီလးတဲဝဲကဟဲထီၣ်အိၣ်ပှၤနီၤ, ဟဲဘူးလီၤကုာ်ကုာ်န့ၣ် တထံၣ်ဝဲဒံးဘၣ်, မ့ၢ်အိၣ်ဖဲလဲၣ်တဲဘၣ်ဘၣ်, အတဲတၢ်သီၣ်ကဲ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 တဂၤန့ၣ် မ့ၢ်အိၣ်ဖဲလဲၣ်တီၢ် ကဲ မုၢ်တကိးသ့ၣ်ဖျါထီၣ်လံ ဖျါထီၣ်လံ တၢ်လဲၤလီၤ, ဖျါထီၣ်လံ နီၢ်စဲးကၠူလံ တၢ်ခံဂၤကွၢ်လံ, နီၢ်စဲးကၠူကဲသရၣ်, အီၣ်တထံၣ်ဝဲနီၤ နဘျီထံၣ်နကစၢ်ခါလီၤ နဟူဧါ, နဟူဧါ, ပှၤအံၤအမံၤဒိၣ်ကတၢၢ်အံၤလၢ YouTube န့ၣ် တၢ်တဂၤအံၤလီၤ, မုၢ်တကိးသ့ၣ်ပတိလံနီၤ, မ့ၢ်အဒၢးအိၣ်ဖဲလဲၣ်သ့ၣ်ညါဘၣ်, အိၣ်ခိးမ့ၢ်တုၤလၢ ဟါ တၢ်ခံးဧါ, ဝဲနထံၣ်ယၤနလဲၤတုၤတၢ်ခံးလဲၣ်, လဲၤမ့ၢ်တုၤလၢဒၢးခဲကိးမးနီၤ. ကဲ တမုၢ်တကိးသ့ၣ် မ့ၢ်ကၠီကီလးဒီး အဒၢးအိၣ်ဖဲလဲၣ် ပတသ့ၣ်ညါန့ၣ်ဝဲ အကစၢ်ဝဲဟဲကဆ့ၣ်နီၤလၢခးခိၣ်အံၤစ့ၢ် နကွၢ်န့ၣ်ဂၤအံၤ, တချုးဒံးဘၣ်, ဘၣ်ဆၣ်ဝဲတချုးဒံးဘၣ် ကအိၣ်ဘှံးကၠူၣ်ဘိဒဲးဝဲ, ဒ်မုၢ်ဆဲၣ်လီၤ ယဆိကမိၣ် နဒၢးတမ့ၢ်ဒံးဘၣ်, ဒၢးဆူခါဆူညါ, တမုၢ်တကိး မ့ၢ်တုၤလၢဒၢးခဲကိးမးဝဲ, မ့ၢ်ဝဲ, အီၣ်ပာ် 4 နၣ်ရံၣ်ကျဲဒံး အံၤနတၢ်ခံးယၤန့ၣ်နီၤ 4 နၣ်ရံၣ်ကျဲန့ၣ် ဖးဖီဒံးလီၤ, ဖးဖီဒံးလီၤ, မ့ၢ်တမုၢ်တကိးသ့ၣ်နီၤ ဘၣ်ဆၣ်ဒီးအဝဲအံၤဒ်ဒီး ထံၣ်သးတကဲးဘိလၢန့ၣ် မ့ၢ်တုၤလၢဒၢးခဲကိးမး ပကတိၤသးဖးန့ၢ်ဒံးနီၤ, မ့ၢ် မ့ၢ် မ့ၢ်, ဝါ တမုၢ်တကိးသ့ၣ်, တုၤလၢကၠီကီလးဒၢးလံနီၤ ဘျီညါ, ကၠီကီလးဒီးပှၤကညီ, ပကတဲဒ်လဲၣ် အိၣ်ဒၣ်, အိၣ်ဒၣ်လၢဝဲ, မူခိၣ်ဘီမုၢ်အိၣ်ဝဲဒီး ပှၤတဖုဘၣ်, လီၤဘှံးမး, ဟဲတုၤပိၢ်ယၤန့ၣ်, ထၢသးနီၤ, ထံၣ်ယၤလံ ဘၣ်ဟဲထီၣ်, အတၢ်လၢဟဲထီၣ်တုၤတၢ်လူၢ်ခိၣ်, ဖီၣ်ဒီးမူခိၣ်ဘိၣ်တုၤလီၤ, တခါတဝၢ်တခါတဝၢ်, ညါတုၤလၢဒၢးလံ ကၠီကီလးဒီး ကၠီသ့ၣ်ခံထံၣ်နီၤ တဲတကိးတၢ်လံနီၤ, အဝဲကၠီကီလးအတၢ်ပဒီနီၤ, တဂၤန့ၣ် ကလဲၤဝဲဒၣ်ညါ တၢ်ပဒီ တၢ်ပဒီဝဲ, ကဲ တမုၢ်တကိးသ့ၣ်အခါဒီး အဝဲ ပဟဲထံၣ်လိာ်သးနီၤ ကၠီကီလး ကၠီသ့ၣ်ခံယၤသၢဂၤနီၤ, ဘၣ်ဆၣ်ဒီးအဝဲဖိသၣ်ခွါလဲၤလဲၤနီၤ 15 နံၣ်လဲၤလဲၤနီၤ မ့ၢ်ဧါ ကၠီကီလးမ့ၢ်ဧါ, မ့ၢ်တပှဲၤနီတစှၤလံ, တပှဲၤနီတစှၤလံ, တုၤဝဲဒ်ကီးန့ၣ်, ဘၣ်ဆၣ်ယဝဲန့ၣ် ယဟဲတုၤလၢကၠီကီလးဝဲန့ၣ် ဘၣ်မနုၤလဲၣ် ကၠီကီလးအမံၤဒိၣ်သၣ်ဒိၣ်နီၤ, ပှၤသ့ၣ်ညါလၢကီၢ်ချၢ ပှၤသ့ၣ်ညါမ့ၢ်ဧါ, လၢအယိၤကီၢ်နာ်က့ လၢကီၢ်လၢပှၤသ့ၣ်ညါခဲလၢာ်အခိၣ်ဃိန့ၣ်, အတဲဂ့ၢ်အခိၣ်ဃိန့ၣ် တနံၤညါယကစးဝဲတၢ်တမံၤနီၤ, ဘၣ်ဆၣ်ဖီၣ်ဆဲးယၤ ကဘၣ်ဘၣ်မးဝဲနထံၣ်ယၤနီၤ တဲဝဲဒၣ်အဝဲ ဒိၣ်ခဲမံၤလီၤမး ကစၢ်န့ၣ် အိၣ် 1 ကံလိဒီး 5 ခ့လီၤ, 1 ကံလိ 5 ခ့လီၤန့ၣ်, အဝဲတၢ်မၤ ကံလိဃၢ လၢအမဲာ်ခါနီၤ အိၣ်ကံလိ 10 ညါ, အဝဲ ကံလိ 10 ညါ, မ့မ့ၢ်ယၤန့ၣ် အဝဲအတၢ်ပဒီတဲဝဲ, အတၢ်တခါန့ၣ် အိၣ်ကံလိ 10 ခိၣ်ဃိန့ၣ် အတၢ်ပဒီတဲမၤပ့ၢ်ဘၣ်မၤပ့ၢ်ဘၣ်တဲ, အံၤကၠီကီလး ယကစးနၤတၢ်တမံၤနီၤ, ယကစးနၤနီၤ ဖီၣ်ဆဲးမ့ၢ်ဘၣ်နီၤ, ယကၠီကီလး ယလၢန့ၣ် ယဂဲၤထီၣ်လၢနအိးနီၤ ဘၣ်ဆၣ်ဒီး ယဂဲၤထီၣ်လၢဘဲကျိၤဝဲ ဒုက္ခသည်အဖွဲ့ယိၤ, ယဂဲၤထီၣ်လၢနအိးနီၤ ယဆိကမိၣ်ယမၤအီၣ်ကၢ်နၤကနီၤမ့ၢ်န့ၣ်, ယဂဲၤထီၣ်လၢနအိးနီၤ ဘၣ်ဆၣ်ဒီး ဘဲကျိၤအဝဲ အခဝီမ့ၢ်မ့ၢ် ဆဃံဆလးဝံၤတမ့ၢ် မ့ၢ်အိးစံယၤ ဆဲးကၠိနီၤ အဲၣ်ယူၤနီၤဒီး အိၣ်နီၤ မ့ၢ်အိၣ်လၢနီၤလီၤ မ့ၢ်အိၣ်လၢနီၤ ယဆိကမိၣ်လၢယသးနီၤယၤ, ဝဲဒၣ်ယဆိကမိၣ်နီၤဒီး ဆဃံဆလးကၠိနီၤဒီး အဝဲဒၣ် ဘ့ၣ်သ့ၣ်လီၤန့ၣ်နီၤ အိၣ်လၢနီၤ အိၣ်လၢနီၤ မ့ၢ်နီၤသိးလီၤ အီ မ့ၢ်နီၤသိးဧါ, အယုၢ်နီၤ မ့ၢ်ဆ့ၣ်နီၤ မ့ၢ်ယအီၣ်ကၢ် မ့ၢ်ယကီမ့ၢ်နီၤ, ကၠီသ့ၣ်ခံ ကၠီသ့ၣ်ခံလံနီၤ, ဖျိးဝဲလူၤ ဆံခံဆလးဒူမး ဖျိးလၢကနဂၤ, အခိၣ်ကၠိနီၤ, ယက့ၤထိးန့ၢ်နီၤမ့ၢ် ယအီၣ်ကၢ်နီၤမ့ၢ်ဒီး အီၣ်ဂံၢ်လၢအီၣ်ဘၣ်ဆၣ်နီၤမ့ၢ်နဂၤ, တခိးဒူမးလီၤ, လၢနီၢ်ပူၤဒ်ယကဲတမုၢ်တကိးဒ်နီၤ, ဘၣ်ဆၣ်ပစးတၢ်တခါ တမုၢ်လၢပကလီၤဖိသၣ်ဒ်တမ့ၢ်ဘၣ်နီၤ, အဝဲဒၣ် ပတဲလိာ်ကွဲတၢ်မ့ၢ်ယၤန့ၣ် ပတိသးတဘျီဘျီမ့ၢ်ယၤ, လီၤတဲာ်ဘၣ်အဝဲ တမ့ၢ်သးပှၢ်နီၢ်ဂၤဒီး အဝဲပှၤဖိသၣ်လၢလဲၤအဟီၣ်ခိၣ်န့ၣ်, ပတိသးတဘျီလၢခီၣ်န့ၣ် ကွၢ်လၢပကတဲလိာ်ကွဲဒီးတၢ်တစဲးတပြဲးမ့ၢ်နီၤ, လိၣ်ဆိကမိၣ်တၢ်နီတမံၤမးအီၤ, အဝဲဒၣ်လၢ ပံခါနီၤ အဝဲဒၣ်ယသးစၢ်ဒီး ခါယိာ်, ယဂီၤဒူထီၣ်ဖဲဒီး, ယသးပံလီၤကဒါဘ့ၣ်နီၤ, အီနသးပံလီၤ, နဒၣ်, အတမုၢ်တကိးနီၤ ဘၣ်ဒၣ်ဝဲ, တမုၢ်တကိးလၢပှၤကညီတပၤဒီး ဘၣ်သ့ၣ်ဝဲ နၢ်တပၢၢ်ဘၣ်နီၤ, အတဲဝဲ, အနီၢ်ဆံးခါန့ၣ် အသးပှၢ်ဒီး အနီၢ်ဒိၣ်ဒီး အသးလီၤဆံးတဲဝဲ, ပှၤတဲတၢ်သ့မးနီၤ, တၢ်တဲမျိုးမျိုးနီၤ, တဲတၢ်လဲၣ်လဲၣ်, အတဲဝဲ မၤကဲသ့မး ဘျံးဝဲပြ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 ဲနီၤ, ကၠီကီလါနီၤ အဝဲနီၤ ပသ့ၣ်ညါကိးဂၤဒဲးနီၤ, အဝဲကၠီခီလါနီၤ ကၠီခီလါ ပသ့ၣ်ညါကိးဂၤဒဲး ကၠီခီလါ, မ့ၢ်ကၠီခီလါ, နဘိၣ်ဆၢနီထံဂၤလဲၣ်, အဝဲဒၣ်ဆၢထံၣ်ဒၣ်လဲာ်, ဆၢထံၣ်ဒၣ်လီၤ, ဒီးကပာ်အိၣ်မ့ၢ်လဲၣ်ဝဲ, ပှၤခါယိာ်, အဝဲဒၣ်ဖျိ ကဒါ, ပကဒါလီၤခဲဟီ, အဝဲနီၤ ပကတဲယၤလဲၣ် ကၠီကီလါဒ်အတဲတၢ်ဘၣ်ကိးမံၤန့ၣ်နီၤ, ပအိၣ်နာ်က့တဲဘၣ်ဒီးဝဲ ပှၤကညီတဲပယီၤနာ်က့ဘၣ်ခဲလၢာ် ယဆိကမိၣ်န့ၣ်န့ၣ်, ပမၤစကားတၢ်လၢ, တၢ်န့ၣ် နထံၣ်ယၤန့ၣ် နစးထီၣ်တဘူၣ်ဘၣ်နစးထံၣ်ဂၤ, ကိးလၤဝါမၤဘၣ်က့ၤ, တၢ်ကံဖျၢၣ်, ဘၣ်ခဲလၢာ်လၢနီၤ, ပှၤတထံၣ်ယၤန့ၣ် တလီတၢ်န့ၣ်နီၤ, နထံၣ်ယၤန့ၣ် အဝဲကၠီကီလါတမ့ၢ် ธรรมดา တမ့ၢ်ဘၣ်နီၤ, ပကတဲလၢယိၤဘၣ်န့ၣ် တမ့ၢ် ธรรมดา ဘၣ် ပှၤကညီနီၤ, ဘၣ်မတၤဒ်လဲၣ်, နစးလၢပှၤကညီတဲဘၣ် နစးလၢပအိၣ်တဲဘၣ် နစးလၢကိးလၤဝါလၢပယီၤ, ဘၣ်ခဲလၢာ်နီၤ, အဝဲ superstar မံၤနၤနီၤ ဝဲနီၤ ပကတဲနီၤ, superstar မံၤနၤနီၤ, ကနၣ်က့ၤတနံၤညါတမုၢ်တကိးသ့ၣ်နီၤ ပတိသးတမ့ၢ်လၢအဝဲ ပှၤသးပှၢ်နီၢ်ဂၤဘၣ်နီၤ ပဖိသၣ်လဲၤလဲၤနီၤ, ညါဘီၣ်ဖဲလဲၣ်လဲၤလဲၤလီၤနီၤ ဒိၣ်ထီၣ်ကတဖိတၢ်လဲၤလဲၤလီၤမ့ၢ်ဧါ, ခုဒီး ကျွန်တော်ပြောချင်တယ်ဆိုလို့ရှိရင်တော့ ခုတော့ တွေ့ဆုံတဲ့ ကျွန်တော်တို့အဖွဲ့က 15 နှစ် ဖွဲ့သက်သက်ပဲ 15 နှစ် ဖွဲ့သက် ဟုတ်ကဲ့ အသက် 50 60 မရှိဘူး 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 ဟုတ်တယ် ဟုတ်တယ် မှန်တယ် အထီးစားတော့ အပြင်မှာ နည်းနည်းတော့ ဟိုရင်းနေ အထဲမှာ နုနုလေး မဟုတ်လား အဲ့ဒါပြောတာ သူများကြည့်တာတော့ နှုတ်ခမ်းမွေးက နှုတ်ခမ်းမွေး ဟုတ်တယ် တဆုပ်တော့ ရှိနေပြီ ဒါပေမဲ့ ဘာဖြစ်တော့ အခု ဒီနှလုံးထဲက နှလုံးထဲက ပန်းအခုပဲ ပွင့်လာတယ် ပွင့်လာတယ် အဲ့ဒါမှတ်ထား နုနုထွတ်ထွတ်လေး အဲ့လိုမျိုးပါ သ့မး သ့မး ကၠီကလါ သ့မးကတဲ ပှၤယတထံၣ်ဘၣ်နီတဘျီဘၣ် ကၠီကလါ ယထံၣ်နီၢ်ကစၢ် ယထံၣ်တၢ်မူပူၤလဲၣ်လဲၣ် တနံၤညါယဟဲထံၣ်ဒီးဝဲဒ်ပှၤ အတဲတၢ်သ့မးနီၤ ပှၤတဲတၢ်လၢပယီၤသးက့ၤ နကွၢ်လံဒီး အသးတဖျၢၣ်ဒ်လဲၣ် ဖးထီၣ်ဒ်လဲၣ် ဖီဖိတဖီဖိနီၤ အဘီၣ်ဖဲလဲၣ်ဖိဒီး ကတဲ အဒုးကထံဆးဒီးဝဲဒီး ဘၣ်နီတမံၤဘၣ်နီၤ တမုၢ်တကိးဒီး ပကတဲယၤလဲၣ်နီၤ တလိၣ်အီၣ်ကီၢ်ဘၣ်နီၤ အဝဲဒ်ပဖိသၣ်ခွါလဲၣ်လဲၣ်နီၤ တအိၣ်သးလၢအဖးန့ၢ်ယၤဒ် မ့ၢ်ဧါ ကၠီကလါန့ၣ် ကဲနကတဲဝဲ FC မံၤဒီးတဲဒ် ဝဲဒၣ်ဘၣ်ဆဲဒၣ်လီၤသးလၢနံၤ ဝဲဒၣ်ဘၣ်ဝဲလၢ မုၢ်နံၤဂ့ၤမးနီၤ ဘၣ်မုၢ်နံၤဂ့ၤအဃိသတး ပထံၣ်လိာ်သးန့ၣ် မုာ်မးပျီမးနီၤ မုာ်မး မုာ်မး ဒီနေ့ တွေ့ဆုံပြီးတော့ ဒီနေ့ နေ့ကောင်းတဲ့နေ့ပေါ့ ကောင်းတဲ့နေ့ ကောင်းတဲ့ရက် ကောင်းတဲ့ အဲ့လိုမျိုးပေါ့နော် မ့ၢ်ကၠီကလါတဲတၢ်ဘၣ်ထံဆးမး ပတိသးန့ၣ်ညါ မုၢ်နံၤဂ့ၤအခိၣ်ဃိန့ၣ် ဒ်သိးလၢအဝဲ ပလဲၤတိလၢမုၣ်ကနီၤဖိညါန့ၣ် တမုာ်ဒ်သိးလၢနၤဒီးပှၤတိသးဘၣ် တချို့တွေက တွေ့ချင်တယ် ကျွန်တော်က တွေ့ချင်တယ် တချို့တွေက ကျွန်တော် တွေ့ချင်တယ် ဒါပေမဲ့ ကျွန်တော်က သူများ တချို့တွေက ဓာတ်ပုံထဲမှာပဲ သူတွေ့တာ ဟုတ်တယ် ဟုတ်တယ် ဒီတကယ်မျိုး သူမတွေ့တာ ရှိတယ်လေ အများကြီးရှိတယ် အဲ့လိုမျိုးပေါ့နော် ဘၣ်သးဒါယဲ အိၣ်လၢကၠီနီၤ ကနီၤကနီၤ ဒါယဲလၢအဝဲဒၣ် video ဖျၢၣ်လီၤ တကဆါနီၤ ဒီးအဝဲဒၣ်လဒါဝဲ လဒါဝဲအိၣ်လၢနီၤ လၢနီၢ်ပူၤသ့ၣ် အဘၣ်သးဒါပူၤသ့ၣ် ဂဲၤဖိဝဲ မီၤကၠီဘီခိခဲနီၤ မီၤကၠီဘီခိ တၢ်ကၠီဘီခိခဲနီၤ အဝဲဒၣ် ဘၣ် ကနီၤကနီၤ ဘၣ်သးဒါယကဆါအိၣ်စံး မ့ၢ်ဝဲ မ့ၢ်ဝဲ ထံဆးနီၤယၤ အယိၤနီၤဒီး အဃိနီၤ ဟဲကဲဒါယၤန့ၣ် ဟဲဒါမ့ၢ်သးထံဆးလီၤမ့ၢ်ယၤန့ၣ် ပှၤမီမး ဝဲဒၣ်တူၢ်လၢမဲာ်မး ဝဲယိၤ အစံ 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 အတူၢ်မဟုတ်ဘူးနော် အတူၢ်မဟုတ်ဘူး အစံ ของแท้ ของแท้ ไม่ใช่ของปลอม ထံဆးလီၤ ဝဲတဲတၢ်ဘၣ်ကိးမံၤလၢတမူတကိးနီၤ ကဲ ဘၣ်ဆၣ်ဒီးဝဲယဆိကမိၣ်ဒီး တၢ်ခဲလၢာ်ယကမၤကတၢၢ် video မီၢ်လီၤနီၤ ယဟဲတဲဝဲဒၣ်ဝဲ ကၠီသုးခံနီၤ ကၠီသုးခံတဲဝဲဒၣ်နီတဖျၢၣ်ဒံးဝဲလံန့ၣ်နီၤ ကၠီသံတဲတၢ်တဘၣ်တနံၤညါ တိဒီး ဘၣ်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  တိဒီးပာ်ဖှိၣ်သးခွါခံဂၤ ကၠီသံအဝဲလီၤမူလီၤပြီတနံၤညါမ့ၢ်ဧါ. တနံၤညါ တနံၤညါ တူၢ်စိဘၣ်ယၤမး, တူၢ်စိဘၣ်ယၤ, ယပျဲတဲနၤမး, တဲန့ၢ်ဝဲ, ယမၤတဲဘျီလီၤ. ယပျဲတဲနၤ ကၠီကလးတဲက့ၤဝဲဘၣ်န့ၣ် ဆိကမိၣ်အတဘူၣ်ဘၣ်ဝဲတဲန့ၣ် လၢမဲာ်ဘၣ် အဝဲဒၣ် ဘၣ်သးချဲတဘၣ်, ယဆိကမိၣ်လၢအဝဲသးမဲဆၢန့ၣ်ယၤ, သးမဲဆၢဘၣ်, ဒါစီန့ၣ် အလၢဂၤမ့ၢ်ယၤသ့ၣ်နီၤ, အဝဲဒၣ် မၤဆၢမ့ၢ်မ့ၢ်ဒီး ဘၣ်သးမဲလီၤသး, မ့ၢ်မ့ၢ်, အလီၤကွံာ်တၢ်လီၤမ့ၢ်ယၤန့ၣ်, အတမုၢ်ကီၢ်သ့ၣ် တၢ်ခဲလၢာ်န့ၣ်ဒီး နသုသ့ၣ်ညါတဲလၢယၤ, လီၤလၢအဝဲတၢ်အိၣ်မူပူၤဒ်န့ၣ် တၢ်နီၢ်ကီၢ်ဝဲတၢ်လိာ်ကွဲခဲလၢာ်ပတဲနီၤ ယကတဲဘၣ်နီၤ လၢပှၤကညီကျိာ်နီၤ မိၢ်ပၢ်ဖံဖုသရၣ်သမါ ဆူညါဘူးတံၢ်ပုၢ်ဝဲၢ်ကိးဂၤ တမုၢ်ကီၢ်လၢကီၢ်ယူၢ်ကီၢ်ချၢ ကီၢ်ပူၤကီၢ်ချၢသ့ၣ်မ့ၢ်ဂ့ၤနီၤ ဖိဒိၣ်ကၢ်လံၤ မုၢ်ဂၢ်ဖံဖုခဲလၢာ်သ့ၣ်မ့ၢ်ဂ့ၤနီၤ တနံၤညါပတိလိာ်သးဒီးအံၤ ကၠီသ့ၣ်ခံနီၤ တရူးမ့ၢ်သးနီၤ လီၤဒီးအံၤ ယဒိၣ်က့ၤနီၤ တနံၤညါ ပှၤမုာ်မးပျီမး, တၢ်မၤယၤန့ၣ် ယတချုးကိးထံၣ်ဘၣ်နီၤ တၢ်မၤနာ်က့န့ၣ် ယအိၣ်ဒီးယလီၤမၢ် ဘျီဘျီယလီၤမၢ်လၢယကစၢ်တၢ်မၤ ယမ့ၢ်အိၣ်လၢယကစၢ်တၢ်မၤလီၤဒီး အဝဲကဲယလီၤမၢ်ယၤဒီး ယသံတမ့ၢ်ဘၣ်နၤ, နန့ၣ် တၢ်ဘျုးတၢ်ဖှိၣ်ကိးဂၤဒဲးနီၤ ဘၣ်ဘၣ်စ့ၢ်ကီး အီၣ်ဆၢချၢ ကဲ တမုၢ်တကိးသ့ၣ်ညါ ဘၣ်ဆၣ်ဒီး ပကမၤကတၢၢ်တၢ်အိၣ်မူဘ့ၣ်လၢနီၤ ကၠီသံခံလံန့ၣ် ကၠီသံခံအဝဲ အတဲဘၣ်ကၠိလိဘၣ်, ကဲ တမုၢ်တကိးလၢ ကွၢ်ယတၢ်ဂီၤမူ တမုၢ်တကိးလၢ ကွၢ်ခရံာ်ဘံဒုးအိၣ် တမုၢ်တကိးဃ့ၣ်ဃ့ၣ်ဘၣ်ယၤ, ယစံးဘျုးစံးဖှိၣ်အသုတလၢာ်တယီနီၤ, ကဲ အပစံးကိးဂၤဒဲး မၤသ့အီၣ်အိၣ်ဆူၣ်ချ့ကိးဂၤဒဲး ဘၣ်ဘၣ်, တၢ်လၢ let's go န့ၣ် တၢ်ဘိဒိန့ၣ် ဖဲသူကၠီတဘၣ်ဒဲး, အတတုၤယၤဒဲး အဝဲ ကဲဒ်ဒီး OK ဘၣ်ဘၣ်လီၤ. ဘၣ်ဘၣ်.